ကဲကဲ တဟါညါ ဖုမ့ၢ်စလၢကတဲပျးတၢ်လၢပျၢၤတဖျၢၣ်ဒီး ဝံသးစူၤကနၣ်ပျးဘၣ်ယၤ, ဘၣ်မၤလၢ နာ်က့သ့ၣ် ပူတပူဒုး အဝဲပထံၣ်ဒုးထံၣ်စူၤအမီၤန့ၣ်က့လီၤ. အိၣ်ဖဲ2002 2003 ဖဲန့ၣ်က့လီၤ. အဝဲ ပကတဲယၤလီၤ အဝဲ ပူတပူန့ၣ် အပၢ်နၢ်လ့ဖိနၢ်လ့ တဲဝဲဒၣ်, အပၢ်နၢ်လ့ဖိနၢ်လ့ဒီး ကနၣ်ပျးဝဲဒၣ်ဒီး မ့ၢ်ကမၤတၢ်ဒ်လဲၣ်အခံဃီဒီး မ့ၢ်ကမၤတၢ်ဒ်လဲၣ်ကလဲၤကက့ၤဖဲလဲၣ်ကနၣ်ပျးဝဲ. တၢ်ဖုပှၢ်အိၣ်တဂၤဒီး အမံၤလၢဖုဝါခိၣ်အမံၤ, ဖုဝါခိၣ်တဂၤန့ၣ်ဒီး သးပှၢ်အိၣ်လၢဝဲ 60 ဘျဲၣ်ဒ်ယံၤလံ 65 နံၣ်. အဃိသတးန့ၣ် 65 နံၣ်န့ၣ် ဖုဝါခိၣ်န့ၣ် တမ့ၢ်ပကိးန့ၣ် လီၤသးမ့ၢ်ဘၣ်ဒီး တၢ်လၢပျၢၤအမံၤနီၤ, အဝဲဒၣ်ဖုသးပှၢ်ဂၤန့ၣ် အမံၤယါန့ၣ်နီၤ, မ့ၢ်ပတဲန့ၣ်လီၤသးမံၤဘၣ် ပကိးန့ၣ်လီၤသးမံၤတမ့ၢ်ဘၣ်. ဖုဝါခိၣ်တဂၤန့ၣ်ဒီး အိၣ်ဒူထီတဂီၤပူၤန့ၣ် အသးပှၢ်ဒိၣ်ကတၢၢ်က့လီၤ. အဝဲအိၣ်ဒူတဂီၤပူၤန့ၣ်ဒီး ပကတဲဒ်လဲၣ် အီၣ်သ့အီၣ်မ့ၤ မၤထါ ပှၢ်သီၣ်ကထုး တဂီၤပူၤန့ၣ် အီၣ်သ့အီၣ်မ့ၤမၤထါသီၣ်ကထုးဘျီန့ၣ်ဒီး အဖိသ့ၣ်ဒီးအီၣ်သ့မူ ထိးလီၤသးတီၢ်လီၤသးသွံၣ်လီၤ တဲကယၢ် နထိးယၤထိး နထဲယၤထဲ နထိး နတီၢ်ယၤတီၢ် သွံၣ်လီၤ ကပြုၢ်ပာ်ဂီၤပာ်ထံၣ်ဘျီန့ၣ် ပှၢ်ဖုဝါခိၣ်ဒီးကွၢ်လီၤဒီး ယဖိတဂၤဒီး ခံဂၤဒီး ဖိဒီးအဖိမုၣ်တဂၤ ပိာ်ခွါခံဂၤ ဖိအိၣ်သၢဂၤ မ့ၢ်ယဖိတဒူၣ်ဒီး ယဘုၣ်လီၤဒီး ထိးမးလီၤသးဘၢပၢၢ် မ့ၢ်ဘၣ်မတၤလဲၣ် ဝဲဖုလီၤဒုဒီး ဝဲမၤဝဲဒၣ်ဃဲၤက့ၣ်န့ၣ် ဃဲၤက့ၣ်ကျီနီၣ်က့လီၤ ဃဲၤက့ၣ်တဘ့ၣ်န့ၣ် ဃဲၤက့ၣ်ကပၤ ဃဲၤက့ၣ်ပှၤကျီနီၣ်န့ၣ်လီၤ. ကၠီလီၤဝဲဒီး ဃဲၤက့ၣ်ဘၢဒၣ်ဝဲလဲၤကျီလီၤဝဲပှၤအဖိဟံၣ်ဒါဒီး အီဘၣ်အီဘၣ်ဘၣ် သုမၢဃာ်ဃ့ဧါ သုကမၢကၢသုပၢ်က့လီၤတဲဝဲ သုမၢက့လီၤ. ပှၤဖိန့ၣ်ဒုဒီး ပျံၤဝဲပၢ်က့ ပျံၤဝဲပၢ်ဘျီဒီး ထိးလီၤသးတဘူၣ်လီၤ ထိးလီၤသးတဘူၣ်လီၤဘၣ်ဘျီဒုဒီး အိၣ်ကစီၤက့ၤဝဲတဂၤ တဂၤစံၣ်ပြါက့ၤဝဲလၢထံကျိပူၤတဂၤ စံၣ်ပြါထီၣ်ဝဲဒၣ်လၢကစၢၢ်ခိၣ်တဂၤ အဖိမုၣ်တဂၤန့ၣ်ဒီး ပကတဲဒ်လဲၣ် ဖိမုၣ်တဂၤန့ၣ်ဘျီဒုဒီး အိၣ်ဝဲဖဲန့ၣ် အဖိမုၣ်န့ၣ် တၢ်တအ့ၣ်လိာ်သးဒီး အပုၢ်အဝဲၢ်ဘၣ်မး အဖိမုၣ်န့ၣ်ဒု အဝဲၢ်ကိ အခံဂၤတဂၤန့ၣ်ဘျီဒု အဝဲဒၣ်အဖိမုၣ်အဝဲၢ်ကိဖီလာ်န့ၣ် ပိာ်ခွါ အသဒါသ့ၣ်ပိာ်ခွါယလီၤ. အဃိသတးန့ၣ်ဒီး အဖိ အ့ၣ်လိာ်သး အဖိန့ၣ်သ့ၣ်အီသံးဝံၤမး ကစၢ်ယလီၤ အဖိမုၣ်သ့ၣ်အီသံးဝံၤ အဖိခွါခံဂၤန့ၣ်သ့ၣ်အီသံးဝံၤ ကစၢ်သ့ၣ်အီသံးဝံၤယလီၤ. မ့ၢ်အီသံးမူတဘျီန့ၣ် တဂီၤပူၤန့ၣ် သီၣ်ကထုး ထိးလီၤသးတီၢ်လီၤသး ကပသူထံၣ် ကပသူကမၤတၢ်ဝဲတဂီၤပူၤန့ၣ် သီၣ်ဝဲ ဟုဟးဟုဟးပာ် ဝံၤဘျီဒုဒီး အဖိထိးလီၤသးဝံၤဘျီ အဘိစံၣ်ဘျီဒုဒီး အိၣ်က့ၤတယံာ်တမီၢ်ဘၣ်လၢ ဘၣ်လၢပှၤသူၣ်လီၤပဲသူၣ်လီၤဘုကဲ ဘၣ်လၢပှၤသူၣ်လီၤဘုကဲသူၣ်လီၤပဲ ပတဲအဒိယလီၤ ယကနဲကၠူမ့ၢ်စလီန့ၣ်က့လီၤ ကအိၣ်ဝဲ ယကနဲကၠူမ့ၢ်စလီန့ၣ်ဒီး ဘၣ်လဲၤထီၣ်မၤအတၢ်မၤဖဲန့ၣ် အဟံၣ်န့ၣ်ဒ်အိၣ်ဘၢစၢၤန့ၣ်က့လီၤ တဲဝဲ ပတဲအဒိ ဝံၤဘျီဒု ပှၢ် အိၣ်ဖဲ ကနဲကၠူန့ၣ်ဒု တၢ်ဖံးတၢ်မၤအိၣ်စှၤက့ ကလဲၤမၤအတၢ်မၤလၢမဲာ်စလီပျီပူၤန့ၣ် တဲဝဲ ကလဲၤမၤတၢ်မၤလၢမဲာ်စလီပျီပူၤန့ၣ်ဘျီဒု ပကတဲဒ်လဲၣ် အဖိမုၣ်န့ၣ်အိၣ်ဒီးအပၢ်ခါဒု မုၣ်ကနီၤက့လီၤ အိၣ်က့ၤဒီး အဝဲအိၣ်ဖဲအပၢ်ခီၣ်ထံးဒီး အဝဲအီဝံၤက့ ဝံၤလီၤအပၢ်မိၢ် တဲအီဝံၤက့ ဒ့ဖိသ့ၣ်အီဝံၤက့ အဃိန့ၣ် နအီယၤအီသ့ၣ်ပှ့ၤန့ၣ် တမ့ၢ်တအဲၣ်ယၤဘၣ်ဘၣ်လီၤ သ့ၣ်ပှ့ၤတအဲၣ်ယၤဘၣ်ဘျီဒု အဝဲန့ၣ်လဲၤဃုအီၣ်ဃာ်ဝဲက့လီၤ တၢ်ဖိမုၣ်ဂၤန့ၣ် လဲၤဃုအီၣ်ဃာ်လဲၤအိၣ်ဝဲလၢမဲာ်စလီပျီပူၤန့ၣ်ဘျီဒု လဲၤသူၣ်ဘုခဲအါ လဲၤသူၣ်ပဲအါတဘျီန့ၣ်ဘျီဒုဒီး သူၣ်ပဲအါက့ၤဘျီဒုဒီး န့ၢ်ဘၣ်ဝဲဒီးအဝၤတဂၤ, န့ၢ်ဘၣ်ဝဲဒီးအဝၤတဂၤဘျီဒုဒီး ဟးက့ၤအိၣ်က့ၤဝဲလၢအပၢ်ခီၣ်ထံးလၢကနဲကၠူပျီပူၤန့ၣ် အိၣ်ဝဲလၢကနဲကၠူပျီပူၤန့ၣ် ဟးက့ၤအိၣ်ဝဲဒီးအပၢ်ဘျီဒုဒီး ထီၣ်ဝဲဒၣ်အိၣ်ဝဲဒီးအဝၤ ဘျီဒုဒီး ဟးက့ၤကွၢ်သံက့ၤဝဲအမိၢ်ပၢ် ဟးက့ၤကွၢ်သံက့ၤဝဲအမိၢ်ပၢ်န့ၣ်ဘျီဒု အဝဲအဝၤဒီး လၢအဝၤတဂၤန့ၣ် တန့ၢ်ထီၣ်ဝဲဒီးအမါဒံးဘၣ်အခါဒီး လဲၤဃ့အဲၣ်အမါဒံးခါဒုး အီၣ်သ့တသ့ အီၣ်မ့ၤတသ့ န့ၢ်စ့တဘၣ်စိ န့ၢ်စ့ခံဘၣ်စိ တုၤလၢန့ၢ်ထီၣ်ဘၣ်ဒီး အမါတဂၤဒီး အဝၤတဂၤဒီး မုၢ်ဝါထီၣ်မူ မုၢ်ဟါလီၤမူ မုၢ်ဝါထီၣ်မူ မုၢ်ဟါလီၤမူ အမံၤပှၢ်မၢအီၤတသ့ အမံၤပှၢ်တဲမ့ၢ်နန့ၢ်အီၤဒီးနမါ နမၤတၢ်ဖံးတၢ်မၤတဘၣ်နီတမံၤ မုၢ်ဝါလီၤနမူ မုၢ်ဟါလီၤနမူဒီးဒုး နဆိကမိၣ်မၤတၢ်နအိၣ်နီတမံၤလၢၤယၤ တဲဝဲ. အမံၤပှၢ်တဲဝဲ တၢ်လၢယၤအံၤတဲဝဲ ယမ့ၢ်အီသံးဒီးယခိၣ်နူာ်ဂ့ၤလီၤတဲဝဲ မ့ၢ်တအီသံးယခိၣ်နူာ်တအိၣ်ဘၣ်. နၤအံၤဒုး ဘၣ်ဒီးအဝၤန့ၣ်သ့ၣ်ဖိသၣ်ခွါယလီၤသ့ၣ်ညါဘၣ်. အဝၤန့ၣ်သ့ၣ်ဖိသၣ်ခွါယလီၤဘၣ်ဒီး အဃိသတးန့ၣ် အဝဲန့ၢ်ဘၣ်ဝဲဒီးအဖိမုၣ်လံဘျီဒုးဒီး မုၢ်ဝါလီၤမူ မုၢ်ဟါလီၤမူယလီၤအမါန့ၣ် ထီၣ်ဝဲဒီးအဖိတဂၤယ့ၤ အဖိန့ၣ်အမုၣ်ပိာ်မုၣ် ဝံၤဘျီဒုးဒီး အဖိလၢအပိာ်ခွါခံဂၤန့ၣ်ဘျီဒုးပတဲဒိ ဘၣ်လဲၤဂဲၤတၢ်လၢဝ့ၢ်ဘီကီးတဂၤ, ဘၣ်လဲၤဂဲၤတၢ်လၢဝ့ၢ်ဘီကီးတဂၤဒီး လဲၤဂဲၤတၢ်လၢဘီကီးဒီး အိၣ်ထီၣ်ဝဲဒီးအမါယ့ၤ အဖိခွါသဒါန့ၣ်, ဝံၤဘျီဒုးဒီး အဖိခွါလၢဝဲၢ်ကိးဂၤန့ၣ် ပကတဲဒိယလီၤ လဲၤန့ၢ်ဝဲအမါလၢဘဲကျိပူၤန့ၣ် ပတဲဒိ လဲၤန့ၢ်ဝဲအမါလၢဘဲကျိပူၤန့ၣ်ဒီး အဲၣ်ဘၣ်ဝဲဒီးပှၤဘဲကျိမုၣ်ဘျီဒုးဒီး ထီၣ်ဖိထီၣ်လံၤယ့ၤ ထီၣ်ဖိထီၣ်လံၤဘျီဒုးဒီး ပကတဲအါလဲၣ် ထီၣ်ဖိထီၣ်လံၤဘျီဒုး အအိၣ်ထီၣ်ယံာ်ထီၣ်ယံာ်ထီၣ်ဘၣ်လၢ ပှၤကတီၢ်လီၢ်ကီၢ်ချၢ ပှၤကတီၢ်လီၢ်ကီၢ်ချၢဒီး အမံၤလီၤဘျီဒုးဒီး လဲၤဝဲလၢအမဲရကၤသဲး လဲၤဝဲလၢကီၢ်လၤဝါကီၢ်သဲးန့ၣ် ဝဲဒီးလၢအသဒါဂၤန့ၣ်ဒီး လဲၤဝဲလၢဘီကီးဒီး အဲၣ်ဝဲဒီးအမါ အိၣ်ဝဲဒီးအမါန့ၣ်က့ၤ အပိာ်မုၣ်တဂၤဝဲဒၣ် လဲၤမၤတၢ်လၢမုၢ်ကလီပျီန့ၢ်ဝဲဒီးအဝၤ ထီၣ်ဝဲဖိတဂၤ, ပိာ်ခွါလၢအဝဲၢ်ကိးဖီလာ်တဂၤ လဲၤအဲၣ်မါလၢဘဲကျိ န့ၢ်ဝဲအမါဒီးထီၣ်ဖိထီၣ်လံၤ, ဒီးအမါန့ၣ်ကလဲၤလၢကီၢ်ချၢ တ့ထီၣ်ကီၢ်ချၢဘျီဒုးဒီး လဲၤဝဲလၢကီၢ်ချၢန့ၣ် လဲၤဝဲလၢကီၢ်ချၢဒီး အဖိဒီးအမါလီၤမၢ်ဝဲပ့ၤ လီၤမၢ်ဝဲပ့ၤဘျီဒုးဒီး လၢလဲၤကီၢ်ချၢတလၢထီၣ်လၢတနံၣ်ခံနံၣ်လံဘျီပတဲဘၣ်, ဘၣ်ဒီးတၢ်ထီၣ်လဲၤကီၢ်ချၢန့ၢ်ထီၣ်လၢတနံၣ်ခံနံၣ်လံက့ၤ, န့ၢ်ထီၣ်တနံၣ်ခံနံၣ်လံဘျီဒုးဒီး ဆှၢလီၤန့ၢ်ဝဲအပၢ်စ့န့ၣ် ပၢ်သးပှၢ်မိၢ်သးပှၢ်န့ၣ် ဆှၢလီၤန့ၢ်ဝဲအပၢ်စ့မိၢ်စ့လီၤ တလါန့ၣ် မ့ၢ် 5 မၢ 5 မၢ မ့ၢ် 6 မၢ 6 မၢက့ၤဘၣ်ဒီး လၢတၢ်လဲၤဘီကီးတဂၤန့ၣ်ဒီး အဝဲန့ၣ်ဒုး ဆှၢန့ၢ်အပၢ်စ့တန့ၢ်ဘၣ် ဘၣ်ဒုးအီၣ်အမါက့ၤဘၣ်ဒီး ဝံၤဘျီဒီးလၢပိာ်မုၣ်ဝဲၢ်ကိးတဂၤအိၣ်အပၢ်ခီၣ်ထံးဘျီဒုး ဆှၢန့ၢ်အပၢ်စ့တန့ၢ် မၤလၢဂီၤအီၣ်လၢဟါက့ၤလီၤ မၤလၢဟါအီၣ်လၢဂီၤက့ၤလီၤ ဝဲန့ၣ်ဒုး ပှၢ်တထံၣ်ဃီလီၤန့ၣ် ပုၢ်ဝါခိၣ်ဒီး ပှၢ်ယဖိမုၣ်တဂၤအံၤ ပိာ်မုၣ်တအိၣ်အါဘၣ်အိၣ်တဂၤလီၤ. မၤပိာ်ခွါခံဂၤဃီတၢ်န့ၢ်ထီၣ်အဖိန့ၢ်ထီၣ်မါလဲၤဝဲလၢ အမဲရကၤအိၣ် လဲၤထီၣ်ဝဲလၢဘီကီးအိၣ် အိၣ်က့ၤအဝဲၢ်ကိးတဂၤအိၣ်ခီၣ်ထံးဒီး ယဖိမုၣ်အဝၤတဂၤဒီး ယအီၣ်တခွဲးအီၣ်ခံခွဲးမ့ၢ်ဒ်လဲၣ် တဲဝဲ. ဝံၤဘျီဒုး ယအီၣ်တခွဲးအီၣ်ခံခွဲးဒုး ယမၤတပ့ၢ်ဘၣ်, ပှၢ်ယလၢဂီၤဒုး ယကဘၣ်တဲအီၤလီၤ. အဝဲဘျီအီသံးဝံၣ်ကဒီးဖုဝါကိးန့ၣ်, အီသံးဝံၣ်ဘျီဒုး ဘျီန့ၣ်ဒုးဒီး ပကတဲယလီၤ ပုၢ်ဧၢ တဲဝဲ, မါန့ၣ်တဲ မုၢ်ဝါထီၣ်ဒီးနမူ မုၢ်ဟါလီၤဒီးနမူ နမူ မါလီၤဒုးကမၤဒ်လဲၣ် မါတဲ. နတဲယၤတဂ့ၤ နၤလၢနမူကလီၤ နမါအိၣ်ဒီးနၤ အိၣ်ဘှ့တချုးအိၣ်သါတချုး မုၢ်ဝါလီၤဘၣ်လဲၤဃုအီၣ်တၢ်ဒီးဘၣ်က့ၤဆါ မုၢ်ဟါလီၤဘၣ်လဲၤဃုအီၣ်တၢ်ဒီးဘၣ်လဲၤတီဆါ, နကဲထီၣ်ပိာ်ခွါ နတလိၤသူ နတကျီတကျါ နတဲအါတၢ်တဂ့ၤ နကလီၤတဲာ်ဖဲ ဒဲပူၤန့ၣ် တဲဝဲ. မ့ၢ်ပှၤသီကၠါလီၤဘျီ မါတဲဘူၣ် အမါန့ၣ်တဲဘူၣ်ဧါ အမါန့ၣ်တဲတဘူၣ်ဘျီဒုး အမါက့ၤအိၣ်ကစီၤဝဲဒၣ်လၢ မိၢ်ဟံၣ်န့ၣ်, အမိၢ်တဲဒီးဖိခွါဧၢ တဲဝဲဒၣ်, နန့ၢ်အီၤနမါနတကျီပူၤနတကျီစၢၤဒီး ပှၤနမံၤပှၢ်တဲဝဲနၤလၢ ပှၤအီၣ်တခွဲးနအီၣ်ခံခွဲး ယၤဒ်တပျံၤယမံၤပှၢ်ဘၣ် အဝဲဆဲးဒုးအီၣ်ဒၣ်ဆဲးဟ့ၣ်အီၣ်ဒၣ်က့ၤနၤ, အမါန့ၣ်, အမံၤပှၢ်မဲာ်ညါဒုးတဲတဘူၣ်ယဘၣ် ဒီးမံၤပှၢ်လီၤက့ၤဆဲးဒုးဆဲးဟ့ၣ်အီၣ်ဒၣ် တမ့ၢ်ယလီၢ်ကီအဖိမုၣ်ဧါတညါဘၣ် ယမံၤပှၢ်န့ၣ်တဲဝဲ, ဖုဝါခိၣ်လီၤ ဖုဝါခိၣ်တဲဝဲ တပျံၤနၤဘၣ်တဲဝဲ, နမၤတၢ်နသးပှၢ်သံ အီသံးဆူပၠး အဝဲတဲ, အမ့ၢ်ပှၤအီသံးဆူ ဝဲသ့ၣ်အီသံးဆူ နတဲဆါလီၤနၤ ယတဲဆါလီၤနၤ ဝံၤဘျီဒုဒီး ပကတဲလၢ အညီကတၢၢ်န့ၣ်မး, ဝံၤဘျီဒုဒီး တဲဆါလီၤနၤ ယတဲဆါလီၤနၤဒီး အမါန့ၣ်အိၣ် ကီၢ်တပ့ၢ်လၢၤဘၣ်, အိၣ်လၢန့ၣ်ဃီဒီး အပၢ်တဲဆါအီၤ, အိၣ်လၢဃီအဝၤတဲဆါအီၤ, မၤတသ့မၤတဘၣ် ယံာ်ထီၣ်ယံာ်ထီၣ် အီသံးလီၤဝဲဒၣ်န့ၣ် အီသံးလီၤဝံၤသးဘျီန့ၣ်ဘျီဒု သံဝဲန့ၣ်သံဒီးအဝၤဟီၣ်က့ၤ, ဝၤဟီၣ်ဘျီဒု တဲဝဲဒီး ဖိမုၣ်မိၢ် တဲဝဲဒီး ပတတဲဒိၣ်တဲအၢလိာ်သးနီတမံၤဒီး တဲဝဲ, နဲတဂၤန့ၣ်အီသံးမူၤဒီး နလဲၤအီၣ်လီၤမၤလၢကသံယၤခဲညါဒီး မၤဒ်လဲၣ်, ဘၣ်လဲၤလၢတၢ်ဆါဟံၣ်အီၤ အစ့တအိၣ်ကျိၣ်တအိၣ်, မၤတသ့ မၤဒီးတၢ်ဆါဟံၣ်လၢညါဂၤပှၤမၤစၢၤဂ့ၤက့ၤလီၤ, တလဲၤကျိၣ်လဲၤစ့ဘၣ် လၢကါလဲန့ၣ် ဝံၤဘျီဒုဒီး လၢဝဲကါလဲန့ၣ်ဒီး လဲၤလီၤကၠီၤဝဲလၢတၢ်ဆါဟံၣ်န့ၣ်ဘျီ သရၣ်မုၣ်န့ၣ်တဲအီၤ, ပှၤဝဲဒၣ် ကၠီဧၢ တဲဝဲဒၣ် သရၣ်မုၣ်တဲ, တၢ်တနၤညါအံၤဒု နမါဒု နတဲတၢ်ဒီး ဘျဲဘျဲန့ၣ် တဲန့ၣ်ဒၣ်, လၢဂီၤဒု နမါဒု နတဲတၢ်ဒီးအဒု တဲတၢ်တနၤသ့လၢၤဘၣ် တဲသရၣ်မုၣ်တဲ ဒီးတံၢ်ဃီန့ၣ်န့ၣ် အဝဲတဲဝဲန့ၣ် သရၣ်မုၣ်တဲဝဲ နမၤစၢၤယၤသ့ဧါ တဲဝဲ နမၤစၢၤမ့ၢ်သ့ နမၤစၢၤအီၣ်ယၤထံၣ်ဘၣ်လဲၣ် တဲဝဲ, ဒီးယမါတဂၤဒီး ဖိဆံးဖိဒံးလီၤဒီး အဝဲအီၣ်သံလီၤမၤသးဒ်ဒီး မၤဘၣ်ဝဲလၢယဖိတဂၤဒု ယကမၤအါကလဲၣ်, သရၣ်မုၣ်တဲဒီး ကၠီဧၢ ဒီးယမၤစၢၤနၤတသ့ဘၣ်, ယမၤစၢၤနၤသ့ဒ်အံၤလီၤဒု ယမၤမၤစၢၤနၤဒ်အံၤလီၤ သရၣ်မုၣ်တဲ သရၣ်မုၣ်ဆဲးန့ၢ်ဝဲကးကွဲးစ့တဖျၢၣ်, ဘၣ်တဲတၢ်ပြးပြးလီၤ အမါန့ၣ်တဲဝဲ, ကၠီဧၢ ပၢ်ဧၢ တဲဝဲ, ယမ့ၢ်တအိၣ်လၢၤအလီၢ်ခံန့ၣ် လိၣ်အဲၣ်မါလၢၤဘၣ် တဲဝဲ နမ့ၢ်အဲၣ်မါဒု နအိၣ်ပိၢ်စၢ်ယၤဒု, ဖဲဂီၤနမါကတဲဆါနၤ နအိၣ်ဒီးနဖိမုၣ်, အိၣ်က့ၤဒီးနဖိ အိၣ်ဒီးနပုၢ်နဝဲၢ်ဒဲးန့ၣ် အိၣ်မုာ်နီၢ်အီၣ်မုာ်နီၢ်က့ၤဝဲဘျီ နမ့ၢ်အဲၣ်နမါလၢအသီ ပှၤမ့ၢ်နဘိၣ်သးနဖိဘၣ်ကွၢ်နဖိတဂ့ၤအဘျီဒုဒီး, နကဘၣ်တၢ်ကီတၢ်ခဲဒီးလၢနဖိဂီၢ်လၢနကစၢ်ဂီၢ် တဲဝဲ ဝံၤဘျီဒုဒီး တဲဝဲဖဲန့ၣ်ဝံၤဘျီဒုဒီး ဘၣ်ဒီးမုၢ်ဝါလီၤ 4 နၣ်ရံၣ် 5 နၣ်ရံၣ်ဒီး အမါသံယဲလီၤ အမါသံဘျီဒု ဝဲဟီၣ်ဝဲယဲ အမါသံ, ဖဲကစၢ်မုၢ်ဂီၤန့ၣ်, အဝဲဟီၣ် ဟီၣ် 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 ဝံၤဘျီဒုဒီး, ပှၤကွဲလီၤသးဒီးသီမုၣ်သီခါဒီး, အဝဲကၠီတကၣ်ဖၠၣ်တကၣ်ဒီး ပှၤကွဲလီၤသးလၢဘျီဒု, ပှၤကလဲၤမၤဂ့ၤမၤဝါဝဲယါ လဲၤမၤဂ့ၤမၤဝါဝံၤဘျီဒုဒီး, ပှၤဘၣ်လဲၤကိးဝဲအမိၢ်န့ၣ် ပှၤလဲၤထီၣ်ကိးဝဲအမိၢ်လၢကနဲကၠူၣ်ဘျီပူၤန့ၣ်, မိၢ်ပှၢ်န့ၣ်, ပှၤလဲၤကိးမုၢ်ဂၤဧၢ ကဲဒုဒီးနဖိမုၣ်ဂၤတအိၣ်လၢၤဘၣ် တံၤကဲဝဲ, လၢတၢ်သးကညီၤ, အမိၢ်အပၢ်န့ၣ်တဲဝဲက့ၤ, ဖုအခိၣ်တဲဝဲဒ်လီၤ ယဖိယသးကညီၤလဲၤလိၤလံ, လၢအကစၢ်ဂီၤဆ့ၣ်လီၤသးတဘၣ်ဘၣ် အကစၢ်ပိၢ်လီၤသးတဘၣ်ဘၣ်တဲဝဲ ယဖိမုၣ်အံၤ ယအဲၣ်ဒိးကတၢၢ်လၢအဖိမုၣ်န့ၣ်အိၣ်တဂၤလီၤ. မၤအဒ့ဖိခံဂၤဂီၤတၢ်တအိၣ်ဘူးဒီးပှၤ, ပလဲၤလၢကီၢ်ချၢတဂၤလဲၤလီၤမၢ်ပ့ၤ, အဝဲန့ၣ်ဟးက့ၤတတုၤဘၣ်တဲဝဲ, လဲၤဒီးလၢဘီကီတဂၤဒီး အပရၢန့ၣ်ဟ ပရၢန့ၣ်ဟူမး ပရၢန့ၣ်ဟူနာ်က့န့ၣ် ဘၣ်ကုာ်အီၣ်ကုာ်အီၣ်ဝဲဒီးအဖိအမါန့ၣ် ဘၣ်ဂီၢ်ပြးဖဲန့ၣ်က့လီၤတဲဝဲ. ဒီးယဖိမုၣ်တဂၤဒီး အိၣ်ယခီၣ်ထံးဒီး ယအဲၣ်အဒိၣ်ကတၢၢ်လီၤ. အဝဲသံလံအကါဒု ယမၤတဘၣ်ယဘၣ်. လီၤပှၤသရၣ်မုၣ်တဲသံဧၢ တဲဝဲ နဖိမုၣ်သံနမၤဒ်လဲၣ်. နတဟီၣ်အီၤ ဖုဝါခိၣ်န့ၣ်တဲထီၣ်ဝဲယၤဒ်လီၤ, ယၤအံၤ တဲဝဲ ယအိၣ်ဖဲကနဲကၠူၣ်ဘျီပူၤ ယကဲနၢ်လ့ခိၣ်လီၤ ယဘၣ်ဟီၣ် ယဖိသံယဘၣ်ဟီၣ်, ယဖိဆံၣ်ယဘၣ်ဟီၣ် ယတဟီၣ်ဘၣ် ယဟီၣ်တကဲလၢၤဘၣ် ယဟီၣ်ဘျဲလံ. လၢညါခါအသုနီၢ်ဆံးခါန့ၣ် ယဘၣ်နး ယဘၣ်ဖှီၣ် ယဘၣ်တူၢ်နးလီၤ ယဘၣ်လဲၤကဲယိၤပျဲၢ် ယဘၣ်ကဲယိၤကုၢ်, ဘၣ်တူၢ်နးလီၤတတီၤတတီၤဒီး အဃိသတးန့ၣ် ယတဟီၣ်လၢၤဘၣ် တဲဝဲ. ကွၢ်လၢသုကစၢ်တၢ်ဘူၣ်လီၤ. ဟဲန့ၢ်ဘၣ်ဝဲကါအံၤဒု ဘၣ်အိၣ်ကါန့ၣ် မ့ၢ်ကါန့ၣ်ဒု သရၣ်မုၣ်န့ၣ်ကါ ဒီးဖုဧၢ တဲဝဲ, နလံၤတဂၤတဘၣ်ကါလီၤ. ဝံၤလံၤဒီးအပၢ်အိၣ်ဒီးက့ၤအိၣ်ဝဲဒီးအပၢ်န့ၣ်ယၤ, ယဝဲယသးပှၢ်ဒီးယဘၣ်ကွၢ်အသုဒီးယကွၢ်တကဲလၢၤဘၣ်. ဝံၤဘျီဒုဒီး ပှၤလဲၤမၤဂ့ၤမၤစ့ဝဲအဖိမုၣ်ဒီး ဝံၤဘျီဒုဒီး အိၣ်က့ၤဒီးလၢအဖိခွါခံဂၤန့ၣ်ဒီး ဖိခွါလၢအိၣ်လၢကီၢ်ချၢတဂၤန့ၣ် ဘၣ်ဒီးအဆင်ပြေက့ၤလီၤ. ဆၢန့ၢ်ဝဲပၢ်စ့န့ၣ်ဒီး တလါခံလါတဘျီ တလါခံလါတဘျီ ပၢ်န့ၣ်အီၣ်ဝဲဆဲးလၢဆဲးလၢ တၢ်မ့ၢ်အီၣ်သ့ဝံၤက့ၤ လၢအဖိအိၣ်လၢဘီကီတဂၤန့ၣ်အဃိဒီး ပကတဲဒ်လၢအဖိအိၣ်လၢဘီကီတဂၤန့ၣ်အဃိဒီး အီၣ်ဝံၣ်အီဝံၣ်ဝဲက့ၤ ပှၤအီၣ်တခွဲးအီၣ်တကိး ပှၤအီၣ်တကိးအီၣ်ခံကိး, ပှၤသူၣ်ဖှံသးဖှံ ဒိးထီၣ်ဝဲလၢစဲးကဲန့ၣ် ကလဲၤကက့ၤဖျၢၣ်န့ၣ်ညါဝဲ တထံၣ်ဃီန့ၣ်, လၢဘီကီဝ့ၢ်ပူၤန့ၣ် တထံၣ်ဃီန့ၣ် လဲၤဟးလဲၤအီၣ်သ့ဧါဒီး တမူတကိးတဲဘၣ်ဒိးထီၣ်စဲးကဲဒီး ကါတဲာ်သံဝဲဖဲကါကျဲပူၤန့ၣ်ဒီး သွံၣ်လီၤဝဲကပြုၢ်ပှၤလီၤဘျဲးဝဲပြူၤ စဲးကဲလီၤဘျဲးကစၢ်လီၤဘျဲးက့လီၤ. အဃိသတးန့ၣ် အဝဲဒဲမုၣ်န့ၣ်စဲးလီၤ ပဟိပၢ်ဧၢ တဲဝဲ, ယဝၤတဂၤဒုးတအိၣ်လၢၤဘၣ် တဲဝဲ, မၤဒ်လဲၣ်ဘၣ်မၤဘူၣ်ထီၣ်အံၤ ဖုဝါခိၣ်န့ၣ်တဲထီၣ်ဝဲဒ်လဲၣ်, ဖုဝါခိၣ်တဲထီၣ်ဝဲ, နဝၤဒီးလၢနီၢ်ဆံးခါဒီး ယဘၣ်ကွၢ်ဒိၣ်ထီၣ်မး တတီၤဘၣ်တတီၤ တဆီဘၣ်တဆီ, အဝဲမ့ၢ်ဘၣ်မတၤလဲၣ် ကါတဲာ်သံန့ၣ်, အီသံးမူးအိၣ်ဃံၣ်ပူၤတကဲဝဲ မၤတၢ်မၤအိၣ်ဘှံး မုၢ်အိၣ်ဘှံးတနံၤတခံနံၤန့ၣ်, တၢ်မုၢ်အိၣ်ဘှံးအဝဲ မုၢ်ဃုနံၤတနံၤ မုၢ်ခီၣ်ထံးတနံၤ မ့ၢ်မုၢ်အိၣ်ဘှံးမုၢ်ခံနံၤ ဟးအီသံးဒီးတမုၢ်တကိး ဟးမၤထါ ဟးအီသံး ဟးဒိးစဲးကဲ ဟးနီၣ်စဲးကဲလၢ ဝ့ၢ်ပူၤန့ၣ်ဒီး ကါတဲာ်သံဝဲန့ၣ် ကါတဲာ်သံဝဲမၤတဘၣ်ဝဲပၢ်. ဖိမုၣ် ယဝဲသ့ၣ်ယအိၣ်ကနဲကၠူၣ်ပျီပူၤ ယမၤလၢဂီၤအီၣ်လၢဟါ ယမၤလၢဟါအီၣ်လၢဂီၤက့လီၤ ယဘၣ်မၤဘူၣ်အီၤဒုး ယမၤဘူၣ်တသ့က့ဘၣ်. ဝံၤဘျီန့ၣ်ဒုးဒီး စဲးလီၤဖိဝံၤဘျီဒုး ဖိမုၣ်န့ၣ်အိၣ်က့ၤအဘၢၣ်စၢၤတနွံဧါတလါဘျီဒုး ဟးက့ၤလီၤက့လီၤ အဒဲမုၣ်န့ၣ် ဟးက့ၤလီၤလၢ ကနဲကၠူၣ်ပျီဝံၤဒီး မၤဘူၣ်ထီၣ်မၤဘါထီၣ်ဝံၤအဝၤဝံၤဘျီဒုးဒီး မၤဘူၣ်မၤဘါထီၣ်ဝံၤအဝၤဝံၤဘျီဒီး အစးပၢ်ပၢ်ဧၢ တဲဝဲ အစးမံၤပှၢ်, အစးမံၤပှၢ်ပၢ်ဧၢ တဲဝဲ နဖိခွါတအိၣ်လၢၤဘၣ် နသးဖီၣ်ဧါ, ယသးတဖီၣ်ဘၣ် တဲဝဲ. ဘၣ်မတၤလဲၣ် ယသးဘၣ်ဖီၣ် ယသးတဖီၣ်ဘၣ်, ယပူၤန့ၣ် အိၣ်ခါထူထီၣ်သးတီၢ်လီၤသး အနၢ်တလိၤအနၢ်တဂ့ၤဘၣ်အဃိန့ၣ်, အနၢ်တလိၤအနၢ်တဂ့ၤဘၣ်အဃိန့ၣ်ဒီး အဒုးတၢ်ကမၣ်ဒီး ဒုးကစၢ်ဒုးကီဝဲယၤ, ယမၤဘၣ် တမ့ၢ်ယလဲၤဃုန့ၣ် ဒုးကစၢ်ဃုန့ၢ်ဝဲလီၤ. ဒီးအပၢ်တဲယၤန့ၣ်ဘျီဒီး မၤဘူၣ်မၤဘါဝံၤ အပၢ်တဲယၤဘျီဒီး ဝံၤဝဲန့ၣ် ဝံၤဘျီဒုးဒီး အပၢ်န့ၣ်အိၣ်လီၢ်ခံသးပှၢ်ထီၣ်က့လီၤဒီး မိၢ်ခံဂၤန့ၣ် မုၢ်ဝါထီၣ်လဲၤဘီဘီၣ် မုၢ်ဟါထီၣ်လဲၤဆါလီၤ, မုၢ်ဝါလဲၤဘီဘီၣ် မုၢ်ဟါထီၣ်ဘၣ်လဲၤဆါ လဲၤဆါဘီၣ်လၢကါကျဲဃၢၤန့ၣ် က့လီၤဘၣ်ဒီး မၤအီၣ် မ့ၢ်ဝံၤတီဆါဝဲဘီၣ်န့ၣ် နကွၢ်ဒီးအခိၣ်ဝါနါပျါဒီး သးပှၢ်ဟးတကူယါဒီး နဘၣ်နုာ်ထီန့ၣ် ဝံၤဘျီဒီး ဘၣ်ပတဲဒ်လဲၣ် ဃုအီၣ်ဝဲ ဘီၣ်ဒီးအနံၣ်လါအါထီၣ်ဘျီ ကဲထီၣ်ဝဲတၢ်ဆါက့ၤ တၢ်အမိၢ်ပၢ်န့ၣ် သးပှၢ်က့ၤ ဒီးပကတဲဒ်လဲၣ် အလဲၤကျီဘုခဲနီၣ်ဒီး အီၣ်ပၠးတခွဲးတခွဲးက့ၤမး ညါမိၢ်ကျိၤအဆဝဲသး အဃိသတးန့ၣ်ဒီး အီၣ်ဝဲဒၣ်တခွဲးတခွဲး အနံၣ်အါလါအါဆိက့ၤ နးထီၣ်နးထီၣ်နးထီၣ်ဒီး အမိၢ်သးပှၢ်တဂၤဒီး သံဝဲဖဲန့ၣ် သံဝဲဘျီဒီး သံဘျီဒုဒီး မၤတဘၣ်လၢၤဘၣ် မုၢ်ကီၢ်န့ၣ် အဖိန့ၣ်သံဝံၤခံဂၤလံ အိၣ်က့ၤတဂၤလီၤ အိၣ်က့ၤလၢကီၢ်ချၢတဂၤန့ၣ်ဒီး ပှၤစဲးထီၣ်ဝဲဖိဧၢ တခွါဧၢ တဲဝဲ နမိၢ်တဂၤတအိၣ်လၢၤဘၣ် မၤဒ်လဲၣ် အိၣ်မ့ၢ်တအိၣ်ဘၣ်ဒီး ယကဆှၢလီၤစ့မၤဘူၣ်ထီၣ်ဝဲ မုၢ်မုၢ်နီၢ်နီၢ်န့ၣ် တဲဝဲ ပှၤဖိခွါဆှၢလီၤဝဲစ့န့ၣ် ဆှၢလီၤဝဲစ့ဘျီဒီး တမုၢ်တခွါမၤဘူၣ်န့ၢ်ဝဲအီၤန့ၣ် မၤဘူၣ်ဝဲဒီး သီဘူၣ်သီခါ ကကနၤနၤ မၤဆါမၤသါဝဲဒီး တပူၤတပျးဒီး ကကနၤနၤ မၤဘူၣ်ဝဲဝံၤဘျီဒီး အပၢ်တဂၤအိၣ်ဂ့ၤလၢလီၢ်ခံဘျီဒီး အဖိအမုၢ်ကီၢ်ကါတဲာ်သံတဂၤ အပိာ်မုၣ်တဂၤအီၣ်သံလီၤသး အဝဲတဂၤလဲၤကီၢ်ချၢဘၣ် ဖိတအိၣ်နီတဂၤလီၤ. အမါဂီၤသံန့ၣ်ဒၣ်ဝဲကဲ အိၣ်က့ၤအဘၢၣ်စၢၤတနံၣ်ခံနံၣ်ဘျီဒုဒီး ပကတဲကၢ်လီၤ အဝဲကၠီဒုမး အဝဲအိၣ်ဂ့ၤအဘၢၣ်စၢၤတနံၣ်ခံနံၣ်ဘျီဒု အပၢ်န့ၣ်ဆိက့ၤထီၣ်က့ၤလီၤ ဘၣ်ဒံးဘံၣ်ဘၣ်ဒီး ဘၣ်ဒံးဘံၣ်န့ၣ်ဒီး ကိးဝဲခဲခဲ ခဲခဲ ခဲခဲလဲၤလိၤ လဲၤလီၤထီၣ်ဝဲတၢ်ဆါဟံၣ်ဘဲကျိၤန့ၣ်ဘၣ်ဒီး လဲၤလီၤထီၣ်တၢ်ဆါဟံၣ်လၢဘဲကျိၤန့ၣ်ဒီး တၢ်ဆါအီၣ်ဒီးဖိလံၤတအိၣ်ဘၣ်ကွၢ်ထွဲတအိၣ် အိၣ်ဝဲသရၣ်လဲၣ်န့ၣ် သရၣ်မုၣ်သရၣ်ခွါလဲၣ်န့ၣ် ဘၣ်ကွၢ်ထွဲဝဲန့ၣ် ဝံၤဘျီဒုဒီး အဝဲအိၣ်ဒီးဆူၣ်ဆူၣ်ချ့ချ့ဂၤဒုဒီး စဲးဖိဒီးအဖိဒီး ဘၣ်ဒီးသရၣ်ပိာ်မုၣ်သရၣ်ပိာ်ခွါန့ၣ် ကထံၣ်ထွဲဝဲအတဲဘၣ် ဝံၤဘျီဒုဒီး အိၣ်က့ၤတယံာ်တမီၢ် အဝဲဆိက့ၤနးထီၣ်နးထီၣ်နးထီၣ်ဘျီဒု သံသံဝဲဘျီဒုဒီး လၢအမါဒီးအဖိအလံၤဒီးမုၢ်ကီၢ်န့ၣ် အဝဲမၤဘူၣ်ဝဲကကနးနးယဲလီၤဒီး သီမုၣ်သီခါဒီး တပူၤတပျၢ် မၤဝဲကကလၢလၢပှဲၤပှဲၤယဲလီၤ. ဘၣ်ကျဲလၢအဝဲဃီဒီး အဖိလံၤဒီး အိၣ်နီတဂၤလၢမုၢ်ကီၤလီၤတုၤဝံၤလၢလံဘျီဒုး ဖဲအဝဲဆိးက့မး ပှၤကွၢ်ထွဲတအိၣ်ဘၣ်, ပှၤကွၢ်ထွဲတအိၣ်ဘၣ် အိၣ်သရၣ်လၢတၢ်ဆါဟံၣ်န့ၣ် လၢတသံဒံးဘၣ်အခါန့ၣ်ဒုး ဒီးတမူတကိးအိၣ်ဝဲ နပှ့ၤအီၣ်သ့န့ၢ်ခါဒုး ပှၤနအီၣ်ယအီၣ် နမၤထါယမၤထါ နသူၣ်ဂဲၤယသူၣ်ဂဲၤ တမူတကိးအိၣ်ဒီဒူၣ် တုၤလၢဆိးက့နၤတချုးပှၤတကွၢ်နီတဂၤဘၣ် ဝဲသရၣ်ဖဲတၢ်ဆါဟံၣ်န့ၣ် ဘၣ်သရၣ်ဖဲတၢ်ဆါဟံၣ်န့ၣ်ဘျီဒုးဒီး သရၣ်တၢ်ဆါဟံၣ်ကွၢ်ဝဲကွၢ်ဝဲခိၣ်လီၤဘၢဝဲန့ၣ် ခိၣ်လီၤဘၢဘျီဒုး အစ့အမျိုးပှၤတထံၣ်ဝဲ ဟံၣ်ဃီပှၤတထံၣ်အဘျီဒီး ပှၤစၢထီၣ်ဝဲ သရၣ်လဲၤဆှၢဝဲကကန့ၣ် သရၣ်လဲၤဆှၢဝဲဒီးသီခါခံပၤ သၢပၤ လဲၤဆှၢဝဲဒီးကါန့ၣ် ပှၤယီၤတၢ်ဖိတအိၣ် ပှၤသ့ၣ်ညါတအိၣ် ပှၤသ့ၣ်ညါ လၢမုၢ်ကီၤအဝဲအိၣ်ဆူၣ်တခါန့ၣ်ဒုး သ့ၣ်ညါပှၤညီဒီဒူၣ် လၢအဝဲသံဘျီဒုး ပှၤတသ့ၣ်ညါအနီတဂၤလၢၤ ပှၤတမၤဃုာ်နီတဘျီဒုး ပှၤလဲၤ သရၣ်လဲၤဖဲတၢ်ဆါဟံၣ်န့ၣ် ဘၣ်လဲၤဆှၢဝဲန့ၣ် သရၣ်ဖဲတၢ်ဆါဟံၣ်လဲၤဆှၢဘျီဒုးဒီး လဲၤဆှၢဝံၤဘျီဒုး အဖိန့ၣ် သ့ၣ်ညါလိာ်သးသရၣ်ဒဲးဘၣ် အဖိလံၤဒီးစဲးထီၣ်ဖိ စဲးလီၤဖိဘျီဒုး ယပၢ်တအိၣ်မၤန့ၢ်ယၤမုၢ်မုၢ်နီၢ်နီၢ်က့ တဲဝဲ မၤန့ၢ်ဒီးသီဘူၣ်သီခါကကနးနး အဖိဆှၢလီၤက့ သရၣ်မုၣ်မၤ ဆှၢန့ၢ်လၢသွၣ်ခိၣ် လၢတၢ်သွၣ်ခိၣ်န့ၣ် သီဘူၣ်သီခါကကနးနး မၤဘူၣ်အီၣ်ကကနးနးဝံၤဘျီဒုးဒီး ကတၢၢ်ဝဲဖဲန့ၣ် အဝဲပတဲယၤလဲၣ် ပူတဖျၢၣ်န့ၣ်ဒီး အပၢ်နၢ်လံၤဖိနၢ်လံၤ အမံၤလၢဖုဝါခိၣ် ပထံၣ်ဘၣ်အဒိတဲာ် ပထံၣ်ဘၣ် တၢ်ကစီၣ်မ့ၢ်ဝဲလဲၣ် ခွံတလါ ပကထံၣ်ဘၣ်တၢ်အဒိတဲာ်ယါန့ၣ်ဒုး ပတဲပၠးတၢ်လီၤယလီၤ ဟးကးကိး ဟးတဲတမှံၤလီၤတမ့ၢ်ယဘၣ် တၢ်တခါန့ၣ်ဒုး အဒိတဲာ်အိၣ်ယါန့ၣ်အဃိသတးန့ၣ် ကဲဝဲညီန့ၣ်ဒီး တဂၤဒီးတဂၤ အမါမ့ၢ်တဲဝၤကနၣ် အဝၤမ့ၢ်တဲမါကနၣ် ဘၣ်ကနၣ်လၢယၢ်ခီယၢ်ပာ် မ့ၢ်တကနၣ်ဘၣ်န့ၣ် လဲၤလၢကျဲတလိၤဘၣ်ဘျီဒုး နဖိလံၤဝဲပိာ်ကျဲတလိၤယဘၣ် နပိာ်ကျဲမ့ၢ်လိၤဒီး နဖိဒီးကွၢ်ထွဲဒီး အပိာ်ကျဲလိၤယလီၤအဃိသတးန့ၣ် ပူတဖျၢၣ်ကနၣ်ပၠးမး ဝံသးစူၤလီၤ တၢ်ဘျုးလၢပှၤကနၣ်ဖိ ကိးလၢကိးဆါ ကိးဆါစချၢကနၣ်မ့ၢ်မုာ်န့ၣ် ကနၣ်မ့ၢ်တမုာ်အီၤဒီးဝံသးစူၤယလီၤ တၢ်ဘျုး ကဲ တဟါညါ ဖုမံစလၢ်ကတဲပၠးတၢ်လၢပျၢၤတဖျၢၣ် တၢ်လၢပျၢၤတဖျၢၣ်န့ၣ် အမံၤမ့ၢ်ဝဲလၢကဆီဝါပူ ကဆီဝါတၢ်လၢပျၢၤ ကတဲဟး ကတဲပၠးထံ တဟါညါဒုး ကတဲပၠးပူတၢ်လၢပျၢၤတဖျၢၣ်ဒီး ကဆီဝါပူန့ၣ်ဒုး နၢ်ဟူဖံဖုတဲစိၤဝဲယလီၤ ကနၣ်ပၠးဝဲထံဒီး ကမၤလီၤကၢ်လၢအဂ့ၢ်ကျိၤခိၣ်ကနၣ်ပၠးထံ လၢညါခါန့ၣ် ပိာ်မုၣ်ဖိအိၣ်တဂၤ အဝဲပိာ်မုၣ်ဖိအိၣ်တဂၤန့ၣ် အဝဲလဲၤဃုအီၣ်မၤအီၣ်ဖံးအီၣ်မၤအီၣ်ဝဲ, လဲၤဃုအီၣ်ဝဲဖံးအီၣ်မၤအီၣ်ဝဲန့ၣ် အဝဲအိၣ်ဝဲဒီးအမိၢ်သးပှၢ်တဂၤလီၤ. မိၢ်သးပှၢ်တဂၤန့ၣ်ဒီး အမိၢ်သးပှၢ်တဂၤန့ၣ်ဒီး အိၣ်ဒီးအဖိမုၣ် မုၣ်ကနီၤဖိတဂၤယ့ၤ, ဖိမုၣ်မုၣ်တကနီၤတဂၤ လဲၤဃုဘီၣ်သ့ၣ်မုၣ်ဧါ, လဲၤဃုဘီၣ်ဘီၣ်ဧါ, လၢကစၢၢ်ကလိကျါန့ၣ် လဲၤဃုဘီၣ်သ့ၣ်မုၣ် လဲၤဃုဘီၣ်ဘီၣ် လီၤဘဲအီထံ, လီၤဘဲအီထံတဘျီန့ၣ်ဒီး အဝဲကၠီဒုမီ လီၤဘဲအီထံတဘျီန့ၣ်ဒုး ဘိၣ်သးအီထံ, ဟးဃုအီဝဲထံလၢကစၢၢ်ကလိကျါန့ၣ် ဟးဃုတဘၣ် လဲၤလီၤစံၣ်လီၤဝဲလၢတၢ်ဘျံလီၤန့ၣ်, လီၤစံၣ်လီၤဝဲလၢတၢ်ဘျံလီၤန့ၣ် ထံန့ၣ်တအိၣ်ကဲဘၣ်, ထံန့ၣ် ဟးဘၣ်ဟးဃုဝဲလၢကွါပူၤလၢထံမူထံမူန့ၣ် လဲၤဃုဝဲလၢကွါပူၤလၢထံမူထံမူန့ၣ်ဘျီဒုဒီး လဲၤဃုဝဲထံၣ်ဝဲလၢထံချုးတချုးလီၤယွၤကဲရဲ ကဲရဲလၢကွါပူၤ ဝဲထံမူန့ၣ် ထံတချုး လဲၤအီဝဲဒီး အီဝဲတထံၣ်ဃီလီၤန့ၣ်ဒီး အဝဲဟးက့ၤအိၣ်န့ၣ်လၢအဟံၣ်န့ၣ်ထံၣ်န့ၣ် ဟးက့ၤအိၣ်ဝဲလၢဟံၣ်ဒီး နီၣ်ထီၣ်ဝဲသးန့ၣ် နီၣ်ထီၣ်ဝဲသးဘျီဒုဒီး အိၣ်ထီၣ်ဝဲနီၣ်ထီၣ်ဝဲသးတဘျီ အဝဲအမိၢ်န့ၣ်တဲဒီး ဖိမုၣ်ဧၢ တဘျီညါအံၤဒီး နအိၣ်ထီၣ်ဒီး မ့ၢ်လီၤဆီဒိၣ်လဲၣ် တဲဝဲ ကိးဘျီကိးဘျီဒီး နအိၣ်ဒီး နသူၣ်ခုသးခု သူၣ်ဖှံသးညီ တဘျီအံၤ နသူၣ်တဖှံသးတဖှံ ပဘၣ်မတၤလဲၣ် တဲဝဲ. မိၢ်ဧၢ တဲဝဲ တၢ်တဘျီညါ ဘၣ်ဒီးယကနၣ်ထံလီၤယသး ကယနီၣ်ထီၣ်ဘၣ်သးဒီး အမိၢ်န့ၣ်တဲ ဖိမုၣ်ဧၢ, နနီၣ်ထီၣ်ဘၣ်သးဒီး နမၤကဘၣ်ဘၣ်သး နမ့ၢ်ကပိာ်တံၢ်ပိာ်ခွါလဲၣ် တဲဝဲ, နအိၣ်ဖဲဟံၣ်ဒီး တထံၣ်နတဲတကိးဘၣ်တၢ်ဒီးပိာ်မုၣ်ပိာ်ခွါ ဒီးပိာ်တံၢ်ပိာ်ခွါနီတဘျီ တဲဝဲ, နလဲၤကမၣ်ထီၣ်လၢ ဒၢတဖျၢၣ်ဒုး နကမၤဒ်လဲၣ်, ဖါတအိၣ် ဒီးနတၢ်အီၣ်တၢ်အီသ့ၣ်တအိၣ်ယ့ၢ်ဘၣ် နမ့ၢ်အိၣ်ဖျဲၣ်လီၤနဖိဒုး နကဒုးအီၣ်ဒီးမတၤလဲၣ်, ဃုအီၣ်ဖံးအီၣ်မၤအီၣ်ဒီးအစ့တပျ့ၤယ့ၢ်ဘၣ်. မိၢ်ဧၢ တဲဝဲ, ဒီးမၤသ့ဧါ, တမ့ၢ်ယၤ လဲၤမၤကမၣ်ဘၣ်က့ၢ်ဘၣ်, လၢခီၣ်ထံးခါဒီး ယလဲၤဘိးဘၣ်သ့ၣ်မုၣ် လဲၤဃုအီၣ်ဘီၣ်, ယလီၤဘဲအီၣ်ထံလၢကစၢၢ်ခိၣ်န့ၣ်ဒီး လီၤဘဲအီၣ်ထံလၢကစၢၢ်ခိၣ်န့ၣ်ဒီး ယလဲၤတသ့က့ၤတဘၣ် ဃုအီၣ်ထံတဘၣ် ယထံၣ်ကမျၢၢ်ယ့ၢ်ဘၣ်, ယတထံၣ်ထံကျိယ့ၢ်ဘၣ်, ယထံၣ်ဘၣ်လၢထံချုးတချုးဒီး ယလဲၤအီၣ်ဘၣ်ဘျီ, ယအီၣ်ဘၣ်ထံချုးတချုးန့ၣ် ယဟးက့ၤဒီး ယနီၣ်ထီၣ်ညါသး အဃိသတးန့ၣ် မၤဒ်လဲၣ် တဲဝဲဒၣ်, ဖိမုၣ်ဧၢ မၤတဘၣ်ဘၣ် နဖိတဂၤအံၤဒုးမ့ၢ်အိၣ်ဒုး ပှၤကအီၣ်ကီၢ်ဘၣ် ပှၤကတၢၢ်ဘၣ် တဲဝဲ, ကၢ်ပှၤတအီၣ်ကီၢ်ဘၣ် ကၢ်ပှၤတထံၣ် နဖိမုၣ်မ့ၢ်အိၣ်ဖျဲၣ်လီၤန့ၣ် တဲဝဲ လဲၤပာ်ဘၣ်လၢကျဲဃၢၤန့ၣ် တဲဝဲ, လဲၤပာ်လၢကျဲဃၢၤန့ၣ် တဲဝဲ, လဲၤပာ်လၢကျဲဃၢၤန့ၣ် လၢကစၢၢ်ခီၣ်ထံးန့ၣ် တဲဝဲ အဖိမုၣ်န့ၣ်ဒီး ကနၣ်ဝဲအမိၢ်ကလုၢ်ဘျီဒုဒီး မိၢ်တဲယၤန့ၣ် ဘၣ်မၤယၤန့ၣ်ဒၣ် ပှၤကညီလၢညါခါဒီး မၤအီၣ်တဘၣ်ဖံးအီၣ်တဘၣ်က့ၢ်ဘၣ်, အီၣ်တဂီၤ ဆိကမိၣ်လၢဟါ အီၣ်ဟါဆိကမိၣ်လၢဂီၤက့ၢ်လီၤ. ဝံၤဘျီဒီး အိၣ်ယံာ်ဒီးအဖိန့ၣ် အိၣ်ဖျဲၣ်လီၤဝဲဖျူ အိၣ်ဖျဲၣ်လီၤဝဲဖျူဒီး မ့ၢ်လၢအပိာ်မုၣ်ဖိတဂၤ အပိာ်မုၣ်ဖိတဂၤဒီး အဝၤတအိၣ် အဝၤတအိၣ်အဘျီဒု အိၣ်ဖျဲၣ်လီၤဒီး ကၢ်ဒီးပှၤတထံၣ်ပှၤတသ့ၣ်ညါဘၣ်ဘျီဒုဒီး လဲၤပာ်လီၤဝဲအဖိတဂၤန့ၣ်လၢကျဲကပၤန့ၣ် လၢကစၢၢ်ခီၣ်ထံးန့ၣ် လဲၤပာ်လီၤဝဲလၢကျဲကပၤကစၢၢ်ခီၣ်ထံးန့ၣ် ထုကဖၣ်ဒံးဝဲအဖိန့ၣ် တဲဝဲဖိဧၢ တဲဝဲ, နတၢ်ဘူၣ်မ့ၢ်ဂ့ၤန့ၣ်ဒီး နန့ၢ်ဘၣ်ဒၣ် ပှၤလၢကွၢ်ထွဲနၤအဂ့ၤန့ၣ် တဲဝဲ နတၢ်ဘူၣ်မ့ၢ်တဂ့ၤဘၣ်ဒုး မၤပျးနၤတဘၣ်က့ၤဘၣ်, နတၢ်ဘူၣ်န့ၣ်ကစၢ်လီၤ, နအိၣ်ဒီးယၤတသ့ဘၣ်, ယဝဲယမၤလၢဂီၤအီၣ်လၢဟါ မၤလၢဟါအီၣ်လၢဂီၤ, ယကျိၣ်ယစ့အိၣ် ယဘၣ်ကွၢ်လဲၤကွၢ်နၤတသ့က့ၤဘၣ်, နဖံတဂၤဒီးတဘူၣ်သးနၤဘၣ်, ဝံသးစူၤလီၤ တဲဝဲ အဝဲဒီးနပျဲတီဘၣ်မိၢ်က့ၤ တဲဝဲ, မူတၢ်ကမၣ်လီၤ ဝံၤဘျီဝဲ ပာ်လီၤဝဲအဖိဘျဲန့ၣ်ဘျီဒုး ဝဲက့ၤ က့ၤဝဲဘျီဒုး ကဆီဖါတံၢ်ဒုးန့ၣ်ဒီး ကဆီဝါန့ၣ်ဟးက့ၤလီၤဝဲ, ကဟးက့ၤလီၤဝဲဒ်န့ၣ် ကဆီဝါဖါတံၢ်ဒုးန့ၣ်ဟးက့ၤဝဲ, တၢတၢ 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 ကဆီသ့ၣ်တၢ်သ့ၣ်ညါအိၣ်က့ၤဘၣ်ဒီးလၢညါခါန့ၣ် ထံၣ်ဝဲဒၣ်ဖိသၣ်တဂၤန့ၣ် ကစၢ်ဧၢ, ဖိသၣ်တဂၤမ့ၢ်အမိၢ်ပၢ်အိၣ်ဖဲလဲၣ်, ကဆီဒုန့ၣ်, ဝံၤဘျီဒုး ကဆီဒုးတဲ ဖိသၣ်မ့ၢ်အမိၢ်ပၢ်လဲၤဖဲလဲၣ် ဟီၣ်မးငွဲ ငွဲ ငွဲ ငွဲဟီၣ်ကပဒု, ဝံၤဘျီဒုး ကဆီဒုးဒီးကွၢ်ဝဲ ယၢ်ပာ်ယၢ်ပာ်တထံၣ်အမိၢ်အပၢ် ကဆီကၠီထီၣ်န့ၢ်ဝဲလၢအချၢဃံန့ၣ်ဒီး ကဆီက့ၤ ကဆီက့ၤကၠီဝဲဒၣ်လၢ အဝဲ လၢပှၢ်ပူၤန့ၣ် တၢ်ကဆီန့ၣ်အိၣ်ပှၢ်ပူၤလီၤ, ကဆီဝါန့ၣ် က့ၤကၠီဝဲလၢပှၢ်ပူၤဘျီဒုးဒီး တဘျီန့ၣ်ဒုး ပကတဲဒ်လဲၣ် အဝဲက့ၤကၠီဝဲလၢပှၢ်ပူၤန့ၣ် ကဆီန့ၣ်အိၣ်ဒီးအပျဲၢ်က့ၤ ကဆီဖါဝါန့ၣ် က့ၤကၠီဝဲလၢပှၢ်ပူၤန့ၣ် တဲအပျဲၢ်အဘီၣ်ဝဲ ပျဲၢ်သ့ၣ်ဘီၣ်သ့ၣ် တဲဝဲ လဲၤဃုန့ၢ်ယဖိမုၣ်အလီၢ်ဒ့ၣ် ဃုန့ၢ်သ့ၣ်ဒ့ဝၣ်ဒ့သ့ၣ်လၢ်ဝၣ်လၢ်, တ့ထီၣ်န့ၢ်ယဖိမုၣ်အလီၢ်တဲဝဲ, တ့ထီၣ်ဝဲအဖိမုၣ်လီၢ်န့ၣ် တ့ထီၣ်ဝဲအဖိမုၣ်လီၢ်န့ၣ် ဝၤန့ၢ်ဝဲဒီးအဖိမုၣ်ထံချုးန့ၣ် ထံချုးန့ၣ် အိၣ်ဝဲတချုးတချုး ဝၤန့ၢ်ဝဲအဖိမုၣ်လီၢ်န့ၣ် ကဝၤဝၤထံကမါန့ၣ် ဝၤန့ၢ်ဝဲ, ဒုးထီၣ်န့ၢ်ဝဲ တ့ထီၣ်န့ၢ်ဝဲဒီးအဒဲကနၣ် တၢ်ဖိဒီးအိၣ်ကသ့န့ၣ်, ကစၢ်န့ၣ် တရံးဆါလီၤမး, အနီၢ်န့ၣ်အဖိအိၣ်ဧါ ကဆီ ကဆီဝဲအဖါနီၢ်ဆါန့ၣ်, ဝံၤဘျီဒုဒီး ကွၢ်လီၤဝဲဒၣ် တ့လီၤဝဲအဖိန့ၣ် တ့လီၤဝဲအဖိဟံၣ်ဖိဃီ တ့လီၤဝဲအဖိဒၢးဒီး ဝံၤဘျီဒီးအဖိန့ၣ် မၤတၢ်ဒုးအီၣ်လုၢ်ဝဲထံ ကိးမုၢ်ဂီၤကိးမုၢ်ဟါ လဲၤဃုန့ၢ်ဝဲတ့ၢ်သူၣ်ဝၣ်သၣ် ဟးက့ၤဒုးအီၣ်ဝဲန့ၣ် လဲၤဃုန့ၢ်ဝဲတ့ၢ်သူၣ်ဝၣ်သၣ် ဟးက့ၤဒုးအီၣ်ဝဲဘျီန့ၣ်ဒီး အဖိန့ၣ် ယံာ်ထီၣ်ယံာ်ထီၣ် မုၢ်ကနီၤထီၣ်ဝဲလံယဲ မုၢ်ကနီၤထီၣ်လံန့ၣ်ဘျီဒုဒီး ဘၣ်ဒီးအပၢ်န့ၣ်အိၣ်ဘူးဒီးထံကျိယၤန့ၣ်ဘၣ်. မုၢ်ကနီၤထီၣ်လံဘျီဒု ကဆီဖါတံၢ်တဒုန့ၣ်ဒု ကဆီဝါဖါတံၢ်တဒုန့ၣ်ဒု အိၣ်ဒီးအပျဲၢ်အဘီၣ်က့လီၤ. တဲဝဲအပျဲၢ်အပျဲၢ်ဒ့ဧၢ တဲဝဲ နသုဃုအီၣ်ဃးန့ၣ် တၢ်အီၣ်တၢ်အီ တၢ်သ့ၣ်သူၣ်ဝၣ်သၣ်လဲၣ်န့ၣ် ဟဲက့ၤကၠီၤန့ၢ်ဒီးအီၣ်ယဖိမုၣ်က့ တဲဝဲ. အၢ ယၤကစၢ် အဝဲအပျဲၢ်တဲ ဝံၤဘျီဒီးအဖိမုၣ်ဒီးပှၤလဲၤ အပျဲၢ်အဘီၣ်ဒီးလဲၤဃုဒီးအီၣ်ဝဲသ့ၣ်သူၣ်ဝၣ်သၣ်လၢမိၣ်သးအီၣ်န့ၣ် ဟဲက့ၤကဆီလၢ ဝဲဒုဒီးက့ၤကၠီၤဒုးအီၣ်ဝဲန့ၣ် က့ၤကၠီၤဒုးအီၣ်ဝဲဘျီဒုဒီး ဝံၤဘျီန့ၣ်ဒု ကဆီဝါဖိမုၣ်မုၣ်ကနီၤတဂၤန့ၣ် အီၣ်မ့ၤအီထံဝံၤဒီးဘျီ ကလဲၤအီၣ်လုၢ်ထံအီၣ်လုၢ်နိ မုၣ်ကနီၤဒီးအခိၣ်ဆူၣ်န့ၣ် လီၤစဲၤထွါတထွါန့ၣ်ဒီး လီၤစဲၤဝဲတုၤလီၤဒီးအပၢ်ကမျိၤန့ၣ်က့ အပၢ်န့ၣ်ကမျိၤဖးထီ ကဆီဖါတံၢ် ကဆီဝါဖါတံၢ် ဝံၤဘျီဒီးအဖိမုၣ်န့ၣ် အခိၣ်သူလီၤကစဲၤဝဲတုၤအပၢ်ကမျိၤန့ၣ် ဝံၤဘျီလဲၤအီၣ်လုၢ်ထံလၢထံကျိပူၤန့ၣ် လဲၤအီၣ်လုၢ်ဝဲထံဃွး ဃွး ဃွးဘျီ လၢကစီၤပၤအိၣ်တခိၣ် ကစီၤပၤဖိခွါတဂၤလဲၤတခွဲအီၤက့ လဲၤစဲၤတခွဲ ကစီၤပၤဖိခွါဂၤန့ၣ် လဲၤစဲၤတခွဲန့ၣ် ပှၤအံၤ ဝဲစဲၤဝဲတခွဲဒီး စဲၤလီၤတဂီၤဂီၤညါတအ့ၣ် စဲၤလီၤခံဂီၤညါတအ့ၣ် လၢကဆီပှၤအဖိမုၣ်တဂၤန့ၣ် လုၢ်ထံဒ်န့ၣ် အခိၣ်သူန့ၣ် လီၤယွၤဘၣ်ဝဲလၢကစီၤပၤတခွဲန့ၣ် ကစီၤပၤတဲဝဲ မ့ၢ်တဂၤခိၣ်သူလီၤကစဲၤမး လီၤဆွံမးပၢပၢတဂၤအံၤလဲၣ် ကတခွဲအီၤတဟါညါအံၤဒီး ကဘျီကဘျီအံၤ တခွဲအီၤဘၣ်ဒီးညၣ်လံၢ်ဒီး ညၣ်ကိၢ်ဒီး ညၣ်လုၢ်ဒီး တဘျီညါတခွဲအီၤတဘၣ် ဟဲလီၤယွၤမးလၢပှၤခိၣ်သူတကၢအံၤဒီး မ့ၢ်တဂၤခိၣ်သူလဲၣ် အဝဲထုးထီၣ်ဝဲပှၤခိၣ်သူန့ၣ် တၢ်အုးထီၣ် ထုးထီၣ် ထုးထီၣ် ထူတရံးထီၣ်ဝဲ ဟဲပိာ်ဝဲပှၤခိၣ်သူန့ၣ် ဟဲပိာ်ဝဲ ပိာ်ဝဲ ပိာ်ဝဲတုၤဝဲလၢပှၤကစၢ်အိၣ်န့ၣ် ကစၢ်ဧၢ တဲဝဲ အဝဲထံၣ်ဝဲဒၣ်ကဆီဖါတံၢ် ကဆီဝါဖါတံၢ်အဖိမုၣ်န့ၣ်ဘျီဒီးဝဲကးအီၤ တမ့ၢ်ဘၣ် ဒ့မုၣ်မ့ၢ်န ဒိၣ်တၢ်ပိာ်မုၣ်ဂ့ၤပၢပၢ ဖဲပှၢ်ကျါအံၤ ဖဲသ့ၣ်ဒိၣ်ပှၢ်ကျါအံၤဒီး ပတထံၣ်ပှၤမုၣ်ကနီၤအိၣ်ထီၣ်တဂၤ ထံၣ်မးလၢနၤတဂၤဒုး မ့ၢ်နကလဲၤကက့ၤယဖဲလဲၣ် မ့ၢ်နအိၣ်ဒူထီတဂီၤဖဲလဲၣ် တဲဝဲ အကၠီတဲဝဲဒၣ် ယဲယအိၣ်ဖဲပှၢ်ပှံၤလီၤ တဲဝဲ ယပၢ်န့ၣ်တမ့ၢ်ပှၤကညီဘၣ် မ့ၢ်ကဆီဖါတံၢ် ကဆီဝါ တဲဝဲ ဒီးနၤပှၤကညီလီၤ နန့ၢ်နပၢ်လၢတရံးဆၣ် တဲဝဲ နန့ၢ်နပၢ်လၢတရံးဆၣ်န့ၣ် တရံးဆၣ်လၢကဆီနီၢ်ဂီၤဒီး နကိးပၢ်ဘူၣ်ဝဲလဲၣ် တဲဝဲ တဲဝဲ ကၠီ ယဝဲဒုးစူၤခါတဘၣ်ဒီးပှၤကညီဘၣ် ယပၢ်ဒီးကဆီဒီး ယဘၣ်ကိးကဆီလၢပၢ်လီၤ ယအိၣ်ကန့ၣ်ဘျီဒုဒီး ယဘၣ်အိၣ်ဝဲကန့ၣ် တဲဝဲ အဃိသတးဘျီဒုဒီး ဝံသးစူၤလီၤကၠီ ယပၢ်လၢကဆီလီၤ တဲဝဲ နပီတကိးဒီးယၤမ့ၢ်သ့ဒီး ပီပီတသ့အဒုပီတဂ့ၤ တဲဝဲ ဒ့မုၣ်ဧၢ တဲဝဲ မ့ၢ်သ့မ့ၢ်ဘၣ်န့ၣ်ဒီး နအဲၣ်ကဒါတကၠီဘၣ်လဲၣ် တဲဝဲ နမ့ၢ်အဲၣ်တကၠီဒီး နကအိၣ်ဝဲလၢနိၣ်ထီၣ်ပြးသးပူၤ မုာ်မုာ်ယုၢ်ယုၢ်ခုၣ်ခုၣ်ဘၣ်ဘၣ် အိၣ်ဝဲဒီးပျဲၢ်ဒီးဘီၣ် တမူတကိးဒီးခဲလၢာ်ခဲဆ့ တဲဝဲ ကၠီဧၢ တဲဝဲ ယတလိၣ်ကီအိၣ်ဒီးတပျဲၢ်တဘီၣ်ဒီးတမူတကိးဘၣ် တဲဝဲ ယကအိၣ်ဒီးယပၢ် ယအီၣ်ဒီးပၢ်ဖဲအံၤလီၤ တဲဝဲ ယပၢ်တမ့ၢ်ပှၤကညီဘၣ် ယအိၣ်ဒီးယပၢ်လီၤ တဲဝဲ ယအီၣ်ဝဲတၢ်ဝံၣ်အီၣ် တၢ်ဆဲးတလီၤဒိဘၣ် ယဒိၣ်မုၣ်ကနီၤဖးဒိၣ်လံ တဲဝဲ ဝံၤဘျီကစီၤပၤန့ၣ်တဲတန့ၢ် ကွဲအီၤတန့ၢ်အဘျီ ကစီၤပၤဖီၣ်ဆူၣ်က့ၤကၠီဝဲလၢကစီၤပၤနိၣ်န့ၣ် ကစီၤပၤဖီၣ်ဆူၣ်က့ၤကၠီဝဲလၢကစီၤပၤနိၣ်န့ၣ်ဘျီဒုဒီး အဝဲအပၢ်ဒီး အိၣ်လီၢ်ခံဒီး အပၢ်ဆိကမိၣ်ဒီး ယဖိမုၣ်တဂၤလဲၤလုၢ်ထံဒီး လၢ 4 နၣ်ရံၣ်န့ၣ်ဒုဒီး တုၤလၢ 6 နၣ်ရံၣ်လံ တၢ်ဟးက့ၤဒီး မ့ၢ်အလဲၤက့ၤဖဲလဲၣ်. တဘျီလီၤန့ၣ် အဖိမုၣ် အပၢ်လဲၤဃုဝဲအဖိမုၣ်န့ၣ် ဖဲအီၣ်လုၢ်ထံလီၢ်န့ၣ် အပၢ်လဲၤဃုဝဲအဖိမုၣ်ဖဲအီၣ်လုၢ်ထံလီၢ်န့ၣ်ဘျီဒုဒီး ဃုတပူၤပူၤတဘၣ် ဃုတကျါကျါတဘၣ် ပှၤအဖိမုၣ် အပၢ်ဟးကၢ်ပြၢဝဲ မ့ၢ်ဝဲ တဲဝဲ ပှၤကညီသ့ၣ်ဧၢ တဲဝဲ နသုအိၣ်ဖဲနသုထံၣ်ယဖိ လ့ၣ်လိၤတဂၤဂၤက့ၤဧါ တဲဝဲ ပှၤလၢအယူၤအတီဒီးအတဂၤန့ၣ် တဲပျးဝဲန့ၣ် ပှၤလၢတယိၤတတီၤဝဲဒီးဒူၣ်န့ၣ်ဒုးတဲပျးက့ၤဘၣ်, ဘျီပှၤလၢအလိၣ်တီန့ၣ်ဒုးဒီး ပှၤကွၢ်ဝဲကဆီဝါဖါတံၢ်ဒီးအတၢ်နၢ်ပၢၢ်အိၣ်လီၤဒုး တဲပျးဝဲမး, ပှၤလၢအနၢ်တပၢၢ် အဝဲကဆီဝါဖါတံၢ်အဂ့ၢ်ကျိၤအဒုး ပှၤတတဲပျးက့ၤဘၣ်, ပှၤဆိကမိၣ် ကဆီတရံးဆၣ်တၢ်လီၤ, အဖိလၢပှၤကညီဒုးပနာ်အီၤသ့ဝဲလဲၣ်, တၢ်ဝံတၢ်နါဟဲ နဲၣ်ဖျါအီၤဒၣ်ဃီန့ၣ်အသဲဃုာ်တ့ၢ်, လၢအနာ်ဝဲဒုးန့ၣ်, ကဆီဒီးတၢ်သ့ၣ်ညါအိၣ်က့ၤဧါဒီး အဝဲနဲၣ်ပျးဝဲကျဲန့ၣ် တဲဝဲနဖိမုၣ်န့ၣ် တဲဝဲ ကစီၤပၤက့ၤကၠီၤဝဲလၢအဝ့ၢ်န့ၣ်လံ တဲဝဲ, က့ၤကျဲဖဲန့ၣ်နသုထံၣ်ဧါ တဲဝဲ, ထံၣ်မး တဲဝဲ, ကဆီ တဲဝဲ, ကဆီဝါ တဲဝဲ က့ၤကျဲလၢကစီၤပၤဝ့ၢ်န့ၣ် တဲဝဲ, ဒီးကစီၤပၤအဝ့ၢ်ဒုးဘၣ်လဲၤဖးယံၤယၤသ့ၣ်ညါဘၣ် လဲၤဝဲဖးယံၤဖးယီၤ လဲၤတကဲလဲၤတကီ တၢ်လီၤဘှံးလီၤတီၤဘျီဝဲသံဝဲန့ၣ် ကစီၤပၤဝါန့ၣ်, အဃုဖိမုၣ်တဘၣ် ဝဲသံဝဲဖဲကျဲန့ၣ်ဒီး ပှၤတဝီဖိဒီးမတၤ ကူၣ်ထီၣ်ဝဲဒီး သ့ၣ်မုၣ်အါမုၣ်ဒီး ကူၣ်အူအီၣ်ဝဲဒီးကဆီဒုန့ၣ် အူအီၣ်ဝဲလၢဝဲန့ၣ် တၢ်လဲၤဃုဖိမုၣ်တဘၣ်ဘၣ်သးထဲပာ်သံဘျီဒီး မၤတသ့ ပှၤတအီၣ်ဝဲ, အူထီၣ်ဝဲ တသံကျၢၢ်ဝါကျၢၢ်န့ၣ် ပှၤတုၤဘၢပှၤကူၣ်ထီၣ်ဝဲ အူအီၣ်လၢ ယံာ်ဘျီဒုဒီး ပှၤအဖိမုၣ်န့ၣ် က့ၤအိၣ်ပိာ်ကစီၤပၤခံန့ၣ် ယံာ်ထီၣ်လံဘျီဒု နီၢ်အပၢ်က့ၤ တုၤလီၤတဲထီၣ်ဝဲအဝၤကစီၤပၤန့ၣ် ကၠီဧၢ တဲဝဲ ယမ့ၢ်အဲၣ်ဘၣ်ဒီးနၤန့ၣ် ထီၣ်ဘးလၢ 5 နံၣ် 6 နံၣ်လံ တဲဝဲ, ယမိၣ်သးထံၣ်မးလၢယပၢ်တထံၣ် တဲဝဲ, ယမ့ၢ်ထံၣ်ဘၣ်ယပၢ်ထံၣ်န့ၣ် ယသံမုာ်လီၤ တဲဝဲ, ယတထံၣ်ဘၣ်ယပၢ်အိၣ်တမုာ်ဘၣ် တၢ်တယုၢ်ထီၣ်ယၤက့ၤ တဲဝဲ. ဒီးအဝၤဒီး ဘၣ်လၢအဆိကမိၣ်တၢ်တူၢ်က့ၤဘၣ်ဒီး ဘၣ်လၢအဆိကမိၣ်တၢ်တူၢ်က့ၤဘျီဒုဒီး ဝၤဒီး ပျဲက့ၤဝဲအၢန့ၣ်, အဝၤပျဲက့ၤအီၤဘျီဒု ဝဲက့ၤလီၤ က့ၤဝဲလၢအပၢ်လီၢ်န့ၣ် က့ၤလီၤဝဲဒီးအပၢ်ဒီး တထံၣ်လၢအပၢ်တထံၣ်လီၤဘျီ စံးဝဲအပၢ်ဘျဲၣ်ဘီန့ၣ် တမ့ၢ်ဝဲ တဲဝဲ, ပၢ်တကိးကဆီဝါ, ယပၢ်ကဆီဝါတဒုမ့ၢ်လဲၤက့ၤဖဲလဲၣ် အပၢ်ဘျဲၣ်ဘီန့ၣ်တဲ ဖိဒိၣ်မုၣ်ဧၢ တဲဝဲ, နပၢ်တဂၤခီလၢနတအိၣ်ဘၣ်ဒီး ဟးဃုနၤ ဟးဃုနၤတဘၣ်လၢၤဘျီဒု အသးထဲပာ်သံပှၤကူၣ်ဝဲအီၤလံ တဲဝဲ. မ့ၢ်ကန့ၣ် ယပၢ်န့ၣ် ပှၤကူၣ်အလီၢ်ဖဲဒီးသုထံၣ်ဧါ တဲဝဲ, ထံၣ်မုၢ်တဂၤဘျီန့ၣ် အပၢ်တပျဲၢ်န့ၣ် လဲၤနဲၣ်ပျးဝဲအပၢ်ပူၤလီၢ်န့ၣ်, လဲၤနဲၣ်ပျးဝဲအပၢ်ပူၤလီၢ်ဒီး အံၤ နပၢ်ပှၤသးထဲပာ်သံဖဲပှၤကူၣ်လီၢ်ဖဲအံၤ ဒီးအပၢ်ပျဲၢ်တဲ. ဝံၤဘျီဒီးအဖိမုၣ် ဟီၣ်ကိးပသူ ဟီၣ်ကိးပသူ ဟီၣ်ကိးပသူဒီး အသးထဲပာ်သံယဲ ဖဲအပၢ်လီၢ်န့ၣ်, အဖိမုၣ်ဟီၣ်ကိးပသူဖဲအပၢ်လီၢ်န့ၣ်ဘျီဒုဒီး အမၤတဘၣ်လၢၤဘျီဒီး သံဝဲဖဲန့ၣ် သံဝဲဖဲန့ၣ်ဒီး အဝၤကစီၤပၤဒီးအိၣ်လၢလီၢ်ခံဒီး န့ၣ် ယမါတဂၤဒီး မၤဒ်လဲၣ် တဲဝဲ ကက့ၤဟးလၢအပၢ်ဒူထီတဂီၢ် ကက့ၤဟးလၢအပၢ်အိၣ်ဒီး ခါအံၤ န့ၣ်တသီခံသီလံဒီး န့ၣ်တနွံတနွံဘျဲၣ်လံ တဟးက့ၤဒံးမ့ၢ်ဘၣ်မတၤလဲၣ် တၢ်ကီတၢ်ခဲအိၣ်မံၤမံၤအသ့ၣ်ညါဝဲ ဒီးကစီၤပၤဒီးပျဲၢ်ဒီးဘီၣ် ကွဲအီၣ်လိာ်သးဒ်န့ၣ် ဟဲလီၤဃုမးလီၤ ဟဲလီၤဃု ဟဲလီၤဃုဘျီဒုဒီး တထံၣ်ဝဲအမါလၢ ဟးကးပြၢက့ၤဝဲအမါန့ၣ် အမံၤပှၢ်တကိး အမံၤပှၢ်ပျဲၢ်ဘီၣ်ဒုဒီးတဲ စီၤပၤဧၢ တဲဝဲ နမါတအိၣ်လၢၤ နမံၤပှၢ်တအိၣ်လၢၤဘၣ် တဲဝဲ, နမါဒီး နမံၤပှၢ်ဒီးဟးဃုဝဲ နက့ၤကၠီၤနမါန့ၣ်ဒီး စးထီၣ်လၢနက့ၤကၠီၤနမါန့ၣ် နမံၤပှၢ်ဟးဃုဝဲ, နမံၤပှၢ်ဟးဃုနမါတဘၣ်လၢၤဘၣ်ဘျီဒုဒီး အသးထဲဖးသံဒီးပှၤကူၣ်ဝဲဖဲန့ၣ်ဒီး အိၣ်တယံာ်တမီၢ်ဒီး နမါသ့ၣ်ဟးက့ၤဃုအပၢ် အပၢ်တဂၤတအိၣ်လၢၤဘၣ်ဘျီဒု အဝဲလဲၤဃုက့ၤအပၢ်ဒီး ထံၣ်လီၤအပၢ်လီၢ်အသူၣ်ထဲဖးသးထဲဖးသံဝဲဖဲန့ၣ်ဒီးမၤတဘၣ် ဝံၤဘျီဒုဒီး အဝၤန့ၣ်သ့ၣ် ထံၣ်ထီၣ်က့ၤအမါဒီးပှၤကုၢ်ထီၣ်ဖဲန့ၣ် အပၢ်ပှၤကုၢ်ထီၣ်ဖဲန့ၣ်ဘျီဒု မၤတသ့မၤတဘၣ်ဟးက့ၤဒံးဘျီန့ၣ် လဲၤကးပတၢ်တၢ်ဝံၤဘျီဟးက့ၤလီၤ ဟးက့ၤဝဲလၢအဝ့ၢ်ပူၤန့ၣ် လၢအနူၢ်ပူၤန့ၣ် ကစီၤပၤန့ၣ် ဟးက့ၤဝဲလၢအဝ့ၢ်န့ၣ်ဒီး ဆိကမိၣ်ဝဲအမါန့ၣ် ယမါန့ၣ် အိၣ်ဒိၣ်လိာ်ချၢခါဒီး အဒိၣ်တၢ်ပိာ်မုၣ်ဂ့ၤဂ့ၤတဂၤ လၢအလီၤအဲၣ်တဂၤ သံန့ၢ်ဒၣ်ယၤစူၤဘၣ်ဒီး အိၣ်တသ့အိၣ်တဘၣ် ဆိကမိၣ်တၢ်ယံာ်ထီၣ်ယံာ်ထီၣ်ဘျီဒီး သံက့ၤလီၤကစီၤပၤန့ၣ် အဝဲသံဘျီဒုး တဘျီန့ၣ်ဒုး အပျဲၢ်အဘီၣ်ဒီးမၤဘူၣ်ထီၣ်ဝဲဘျီဒုး ကတၢၢ်ဝဲဖဲန့ၣ် အဝဲပူတပူန့ၣ် ဖုဂီၤယဲၢ်လီၤ. ဝံသးစူၤဒီးကနၣ်ပျးမး, ကနၣ်မ့ၢ်မုာ်ဒီး ကိးlike ကိးshare ကိးsubscribeက့ၤ ဖုမ့ၢ်စနဲတဲပျးတၢ် လၢပျၢၤ, ယတဲကြီဒုး တမ့ၢ်ယဝဲယနၢ်ဟူပှၤတဲစူၤဝဲယဲၢ်လီၤ. အဃိသတးန့ၣ် ကနၣ်မ့ၢ်မုာ်ဒီး ကိးlike ကိးshare ကိးsubscribeက့ၤ, သုမ့ၢ်ကိးlike ကိးshare ကိးsubscribeဒုး လၢခံလၢညါပကတဲအါထီၣ်ဒုး တၢ်ဘျုးလၢသုဂီၢ်, မၤန့ၢ်အီၣ်ကဲပူၤဒုပူၤဒါကိးဂၤဒဲး, အဝဲလၢနသုတၢ်လိၣ်အသၢန့ၣ် န့ၢ်ဝဲလၢအဝဲကိးဂၤဒဲး တၢ်ဘျုး.